ယကစးနၤတၢ်တမံၤလဲၣ်, ကၠီခံမ့ၢ်အလဲၤဖဲလဲၣ်. လၢညါလီၤမုၢ်ဂီၤဒီး ဟူးထီၣ် ကီခံဒီးဟါမုၢ် ပှၤညီလိၣ်နၤသံယၤန့ၣ် မၤလဲၤဖဲလဲၣ်လဲၤဖဲလဲၣ် တသ့ၣ်ညါမး, နစးန့ၣ်ဘၣ်မံၤမံၤဧါ. အဘၣ်ဒီးဘၣ်နီတမံၤဘၣ်မး, ဒီးယဆိကမိၣ်ဒီးမ့ၢ်အိၣ်ဒီး ယမၢလဲၤဃ့ကညးဝဲဖုဒ်ဧါ, ဒီးအိၣ်တီၤညါဒီး ဟံၣ်ကီၢ်လံၢ်ပူၤနမၤသးဒီး တၢ်လီၤစၢၤလီၤဆီ တၢ်သီတၢ်သဲဒိၣ်မးဧါ, ဆိကမိၣ် မၢလဲၤဃ့ကညးဝဲဖုဒ်ဧါ. ဖါတံၢ်တဲနၤမ့ၢ် ဖံမနၤ ယမံ ယနၢ်ဟူဘၣ်ဖိကီးန့ၣ် ကိးကိးကိး ယပျံၤယဲမုၢ်နၤကါန့ၣ်, ယမံဘၣ်နဘူၣ်လၢၤဘၣ်တံၢ်နၤ. အမ့ၢ်ဧါ, နနၢ်ဟူဘၣ်တၢ်အီၤ, ဘီသိၣ်ကီး ဒီးဖါတံၢ် အကိးဖီၣ်ဘၣ်တၢ် အကိးဖီၣ်တၢ်လၢကိၢ်ကိးမး အီၣ် အီၣ် ယမံဘၣ်နန့ၢ်လၢၤဘၣ်တဲနၤ. ဖါဝါ နလဲၤနၢ်ဟူဖဲလဲၣ်, ဘီသိၣ်ကီး အွဲၣ်အွဲၣ်န့ၣ် နၢ်ဟူဘၣ်နဝၤဝဲ, နလဲၤနၢ်ဟူဒ်လဲၣ်ဟါ. အမ့ၢ်နတၢ်န့ၣ် ဒီးဘီသိၣ်ဒီး ကိးသိၣ်မးန့ၣ် အွဲၣ်အွဲၣ်အွဲၣ် ပတနၢ်ဟူနဘျီမုၢ်. ဒီးဖါတံၢ် မ့ၢ်နၢ်ဟူဝဲန့ၣ် နလီၤပျံၤတံၢ်န့ၣ် လဲၤအ့ၣ်ဆါအ့ၣ်ဆံၣ်ဆါမးတဘူၣ်လၢၤဘၣ်, အကိးဖီၣ်ထံဃီန့ၣ် ဖးဖိမုၣ်န့ၣ်, ယမံဘၣ်နန့ၢ်လၢၤဘၣ်. ဖိဝါဧၢ, ဒီးနနၢ်ဟူဒၣ်န့ၣ်, ဒီးအဝဲဟံၣ်ကီၢ်လံၢ်ပူၤဒီး တၢ်အိၣ်သးမၤသးဒ်ဒံးဘၣ်ဒီး, တပူၤလဲၣ်ဘၣ်လဲၤဃ့ကညးဖုဘၣ်, ဘၣ်ဒီးဒုးကဘၣ်လဲၤဃ့ကညးဖုဧါ နတၢ်အံၤ. ဒီးတံၢ် နမ့ၢ်လဲၤဃ့ကညးဖုဒီး လဲၤဒၣ်လဲၤပိာ်ခံယဲ, ဘၣ်လၢဘၣ်ဖိဒီးကိးဒီဒီနၤဒီဒီနၤ, အခဲကီၢ်အခဲလီၤအီၣ်ဘၣ်ဖုပှၤလဲၣ်. တမ့ၢ်အန့ၣ်ဝဲ နကလဲၤယဧါ. ပှၤ နမ့ၢ်လဲၤဒီး လဲၤဒီး နဖိဒိၣ်ခံဂၤန့ၣ်ဒီး ယဲဒၣ် ဘၣ်ဒီးတချုးဘၣ်ဒီးဒ်ဒီးဖိကဲန့ၣ်ပှၤ, လဲၤတချုးဘၣ်လဲၣ်နၤန့ၣ်. ဒီးမ့မ့ၢ်ကန့ၣ်ဒီး ပအိၣ်ကဒုးတပ့ၢ်လၢၤဘၣ်, အဝဲဒီး အဝဲမ့ၢ်တလဲၤဘၣ်ဒီး ဖိဝါနၤယၤလဲၤခံဂၤလီၤနီၤ, ပလဲၤဝဲ လဲၤ. ဖိဝါအံၤ ပဟဲတုၤလၢဖုအိၣ်လံနီၤ, အဝဲကမၤဆိ အဝဲပာ်ဆိတၢ်စံးတၢ်နွံနၢ်ဟူဧါ, ဟဲကိးမးပခံဂၤ ပကဘါထီၣ်တၢ်ကဘါဖုကဖၣ်သၣ်ကမီၤနီၤ. ကဲ, မ့မ့ၢ်ကန့ၣ် ဆ့ၣ်နီၤ, ဆ့ၣ်နီၤ, တၢ်ပ့ၤနီၣ်ဝံၤလီၤလၢအခိၣ်ဒီး ဖုအီသ့ဘၣ်တၢ်ယဲအံၤ, မိၢ်ဒုး, မိၢ်ဒုးအဝဲဖု အအိးထီၣ်ဒံးကွၢ်လၢန့ၣ်, ကဲဒီးအကိၣ်တဘိနီၤ, တၢ်ပ့ၤနီၣ်သးတဖျၢၣ်ဘၣ်မတၤဒ်လဲၣ်န့ၣ်, မ့မ့ၢ်ကမဲန့ၣ် နီၢ်ကီးထံၣ်, တၢ်စၢအံၤ တနီၣ်လၢၤဘၣ်, သးပှံၢ်ထီၣ်လံ, ဒီးဘံအကၠူ ကထူဖၣ်သၣ်မီၤထံ အခါကနဲအံၤဒီး အဝဲဖုဖးဒိၣ်ဧၢဒီး နဝဲနအိၣ်ဖဲဒီး နဒိၣ်ကတၢၢ်လီၤနီၤ, ဘၣ်ဆၣ်ဒီးနၤဖဲအိၣ်ဒီးမုၢ်ထီၣ်မုၢ်နၢ အကလံၤကၠီၤခီၣ်ကၢၢ်လၢ်နီၤ, နၤထံခံနၤလၢထံထၣ်, နၤခဲလၢာ်ခဲဆ့န့ၣ် နဝဲနအိၣ်ဖဲတီၤပျၢ်ဒ့ပူၤဒီးအဝဲ နဒိၣ်ကတၢၢ်လီၤဖု ဘၣ်ဆၣ်ဒီး နၤလၢအလံၤကျိကတၢၢ်ဒီးဖုလီၤ, ဘၣ်ဆၣ်ဒီးပအါကိးအါကတၢၢ်ဒီး နၤလံၤကျိတပၤလီၤမ့ၢ်ဧါ, အခါအံၤဒီးတမ့ၢ်ဝဲဖု, ယကတဲဘၣ်နၤနီၤ, စးထီၣ်ဒီးအဝဲ မုၢ်တနံၤညါဒီးဒ်သိးလၢ ဟံၣ်ကီလံၤပူၤအံၤဒီးအဝဲ တၢ်သီၣ်တၢ်သဲ တၢ်ဟူ တမုာ်ဘၣ်ဒ်သိးလၢအဝဲ ယဖိဒိၣ်မုၣ်ဂၤဒီး အနၢ်ဟူဘၣ်ဝဲ ဒ်သိးလၢအဝဲဘီသိၣ်န့ၣ် ဟဲကိးကိးမုၢ်နၤကိးမုၢ်နၤကိးမုၢ်နၤ အဝဲပျံၤအဖုးတၢ်, ယဝဲဒီးဘၣ်လၢယမံယီၤအခါဒီး ယနၢ်ပူၤန့ၣ်လီၤယီၤဖဲ ယမံမီၢ်မုၣ်ကမဲဒီး ယနၢ်ကဒၢဖဲန့ၣ်လီၤ. ယတနီၣ်သးဘၣ်ခိၣ်ဃိန့ၣ် အဝဲတဲဘၣ်ယၤန့ၣ် ယၤဒီးယအိၣ်တ့ၢ်အီသံးဘၣ်ဒီး ယဟဲဃ့ကညးအီၤလၢယဖုဖးဒိၣ်ဒီး နဝဲဒီး နမ့ၢ်နထူနမ့ၢ်နတီ နထံၣ်တၢ်ယံၤ နထံၣ်တၢ်ခဲလၢာ်ခဲဆ့ နသ့နဘၣ်ဂ့ၤကတၢၢ်ခိၣ်ဃိန့ၣ် နဝဲနသ့နဘၣ်ကတၢၢ်လီၤလဲၣ် လၢနဃံလၤကတၢၢ်လၢနၤတပၤ မ့ၢ်ဧါ. ဘၣ်ဆၣ်လီၤဒ်လၢပတၢ်ဂ့ၢ်ဟံၣ်ကီလံၤပူၤဒီး ကဲထီၣ်သးကန့ၣ်ဒီး နဝဲဒီး နမၤပူၤဖျဲးဝဲဒၣ် ပှၤနီတပြဲၤဖိနီၤ ပဝဲကဃ့ကညးဘၣ်နၤဒိၣ်မးလီၤ မ့ၢ်ဧါ. နသ့နဘၣ်အခိၣ်ဃိန့ၣ် ပဟးအါကိးနၤလၢအဂၤတအိၣ်ဘၣ် ပဟးအါကိးတၢ်လၢအဂၤတအိၣ်အခိၣ်ဃိန့ၣ် ပအါကိးဘၣ်နၤအခိၣ်ဃိန့ၣ်ဒီးအံၤဒီး နဝဲဒီးစးထီၣ်မုၢ်တနံၤညါဒီး ဒ်သိးလၢ နတၢ်ထံၣ်ကၠိ နသ့နဘၣ်ခဲလၢာ်ဒီး နမၤပူၤဖျဲးဝဲဒၣ်ပှၤ ဒ်သိးတၢ်ဂ့ၢ်တၢ်ကျိၤ ဒ်သိးကဟဲကဲထီၣ်သးဟံၣ်ကီၢ်လံၤပူၤဂၤနီတထံၣ်နီၤ, ဖုနီၤ, ဘၣ်လီၤဘၣ်လီၤဖုဘၣ်လီၤဖု. ပှၤအံၤ ထုကဖၣ်တၢ်အံၤဒီး ပှၤ စုဘှံးခီၣ်ဘှံးပီတဆ့ၣ်နီၤတုၤလီၤဝဲဒံး, ပှၤ ဒီးပှၤတ့ၢ်ထုကဖၣ်တၢ်ထီလၢ ယမိၢ်ကမံခ့ဘၣ်သး, ပမ့ၢ်တမံခ့ဒ်လဲၣ်နၤ တဂၤဒီး ပထုကဖၣ်တၢ်ဒီး ပဘၣ်ဃ့ထီၣ်တၢ်ယဘၣ်ဃ့ထီၣ်တၢ်မုၢ်မုၢ်နီၢ်နီၢ်ညါဒီး မ့ၢ်ယၤ, နဃ့မုၢ်မုၢ်နီၢ်နီၢ်ဝဲ နမ့ၢ်ထုကဖၣ်ထီဝဲခဲကိာ်ဒီး ဒ်သိးလၢနၤန့ၣ် အသ့ၣ်ညါဝဲတလၢာ်ဘၣ်ဒ်ယၤ, ပကဘၣ်တဲပျးဝဲနၤန့ၣ် ခဲလၢာ်ခဲဆ့ဘျီန့ၣ် အဝဲမ့ၢ်သ့ၣ်ညါဘျီန့ၣ် ဒ်သိးလၢ ပတၢ်လိၣ်တၢ်ထါန့ၣ်ဒီး အဝဲကမၤစၢၤပှၤမး. ဒီးဖါတံၢ် တၢ်ထံၣ်ကန့ၣ် တခိၣ်အိၣ်မးပှဲၤပှဲၤ တၢ်ကမၤတကၢလၢတံၢ်, အိၣ်နဲ ဆဲဃဲမနၤနီၤ. ဟီဝါဝါအံၤ, ဒ်သိးလၢနတဲန့ၣ်မ့ၢ်နၤ လီၤဆီယၤဒိၣ်မးကဲ ပဆံထၢၣ်ကွၢ်လီၤဝဲဒ်ဧါ. အိၣ်ဝဲ တၢ်ထံတၢ်နိဒီး အလီၤမးတကုာ်ယဲလဲၣ်, ဒီးကိၢ်ခါဒီးအိၣ်မးတၢ်ချၢမးနီၤ. မ့ၢ်ဘၣ်, နၤတပၢ်အံၤ မ့ၢ် ဖဲယတဲနၤတီၤပျၢ်ဒံဖးဒိၣ်တပၢ်န့ၣ်မ့ၢ်ဧါနဲၣ်. ဒီးတဃိးတဂဲၤဒ်မ့ၢ်ထူဝဲခါန့ၣ်, ဘၣ်နီတမံၤဘၣ်နီတမံၤဘၣ်, ဒီးကိၢ်တကျါအံၤ ပကထုကဖၣ်တၢ်နီတဝီလီၤနီၤ, ပကကွၢ်ဒီးဒ် ပတၢ်ထံတၢ်နိဒီး ပကိၢ်တကျါအံၤ မ့ၢ်လီၤဆီနီတမံၤဒုးဘၣ်ဒီး တၢ်လီၤဆီကဘၣ်အိၣ်မ့ၢ်ဧါ. ကဲ, ဆ့ၣ်နီၤဘါထုကဖၣ်တၢ်ဝီလီၤ. ကဲ, ဖိဝါတဘၣ်နီတမံၤဘၣ်မ့ၢ်ဧါ, ဒဲးဘံၣ်ထီၣ်စု, တုၤဒဲးဘံၣ်ထီၣ်စု, ကဃ့ထုကဖၣ်ကဒါထံၣ်လီၤမ့ၢ်ဧါ. ခါကနဲၣ်အံၤဒီး အဝဲတမ့ၢ်ဘၣ်ဒီး နၤလၢထံခံ နၤလၢတမံၤ ဒ်သိးလၢပယၢၤဘၣ်သုမံၤတဝီလံနီၤ, အခါဒီးခံဝီတဝီဒီး ပတၢ်ဖံးတၢ်မၤဒီးကလီၤတံၢ်လီၤဆဲး လီၤတံၢ်လီၤဆဲးအခိၣ်ဃိန့ၣ်ဒီး ပကဃ့ကညးလီၤဘၣ်ဝဲ နၤနီတဝီဒီးမ့ၢ်ဧါ, အံၤဒီး မၤတဘၣ်ဝဲဒီး ပဝဲဒီးပထံၣ်တၢ်တယံာ်ဝဲ ပထံၣ်တၢ်ကၠိတဒံးဝဲအခိၣ်ဃိန့ၣ်, နဝဲနသ့တၢ် နဘၣ်တၢ် နသ့ၣ်ညါတၢ်ခဲလၢာ် နသ့ၣ်ညါတၢ်လၢကၠီပျီလၢနခိၣ်ချၢအခိၣ်ဃိန့ၣ် ဒ်သိးလၢ ပဃံၣ်ကီၤလံၤပူၤ ဒ်သိးဝဲကဘၣ်ဂီၢ်ဖီဒဲးထီၣ် ဒ်သိးလၢဝဲ တၢ်လီၤဆီလီၤလးအိၣ်အခိၣ်ဃိန့ၣ် နဝဲဒီး တမ့ၢ်ဝဲဒီး နၤခါအံၤဒီး မ့ၢ်သ့မ့ၢ်ဘၣ်ဒီး ဘၣ်လီၤဘၣ်လီၤ. န့ၣ် နကိးတၢ်ဒ်န့ၣ် တကိးတုၤကဲပာ် တုၤကဲပာ်. မ့ၢ်အီၤ, မုၢ်ကီၢ်န့ၣ် အစုအိၣ်လၢ မၤလၢပာ်ဝဲ, ယစံးထဲမုၢ်ကီၢ်န့ၣ် အစုဒီးကီၢ်သးလၢယကွၢ်ထံဝဲဒီး နီၢ်, ဟဲက့ၤအိၣ်ကဒါလၢကီၢ်ပာ်ယၤလဲၣ်, ကလဲၣ်နၤ, အိၣ်ခိးအိၣ်ခိးထံၣ်, ယကကွၢ်ထံၣ်, ခိးထံၣ်နီၤ. ပှၤဝဲအံၤ, တမ့ၢ်ဝဲယၤ, နၤတပၢ်အံၤဒီး, ယကွၢ်ဒီးလီၤဆီယၤဒိၣ်မး ယဆိကမိၣ်ယကဖီၣ်လီၤဝဲထံၣ်နီၤ, ယသးကွၢ်ထံၣ်နီၤ, နၤတပၢ်အံၤဒီး, ဒီး အအိၣ်မ့ၢ်ကပၢၢ်လၢဒ်သိးလၢပှၤကညီ ဖဲလဲၣ်န့ၣ်, ဒီးဒ်သိးလၢပှၤကညီဒီး လီၤဆီဒိၣ်မးလဲၣ်, မၤဒ်လဲၣ်နၤတမ့ၢ်ဘၣ်, ယမၤဘၣ်လံ ယမၤဘၣ်လံ, အဝဲတၢ်လီၤဆီဒ်အံၤ အဝဲဖါတံၢ်ကခးကဲဒၣ်န့ၣ်နီၤ, ဖါတံၢ်ကမၤန့ၣ် တက့ၤနီတက့ၤနီၤ. ဖါတံၢ်ကိၢ်လၢ တမ့ၢ်မုၢ်ကီၢ်ဘၣ်ဝဲ, ဖိနကီၢ်န့ၣ်, No, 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 no. တမ့ၢ်ဘၣ်, ဖါတံၢ်ကခးကဲဒၣ်န့ၣ်နီၤ, ဖါတံၢ်ကွၢ်န့ၣ် လီၤလးဒိၣ်မး. ကဲဘၣ်ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, ဒီးဒီပုၢ်ဝဲၢ်လၢကွၢ်ယတၢ်မူ ခရံာ်ဖိလီၤအဲၣ် ကိးဒံကိးဂၤနီၤ, သးပ့ၤနီၣ် like ချ့ ဒီး subscribe ယၤစ့ၢ်ကီးတဂ့ၤနီၤ, ဘၣ်စံးဘျုးဒီပုၢ်ဝဲၢ်ဖးဒိၣ်လီၤလၢ share like ယၤရူၢ်နီၤ, ဒီးလၢတနံၤအဃိဒုး တၢ်ဂီၤမူဖိတကုာ်ဒီး အဝဲဒီၣ်တဲာ်ဖဲလီၤနီၤ, ကတၢၢ်လံနီၤ, ကတၢၢ်လံအဃိသတးန့ၣ်ဒီး လိာ်ကွဲဖဲ သၢဂၤလီၤနီၤ, တဲမးယဲတၢ်တီညါအံၤ, ဒီးအိၣ်လၢတၢ်ဖံးတၢ်မၤအါယဲဒီး တချုးဝဲအါယဲဘၣ်နီၤ, အဝဲဒၣ် ပလိာ်ကွဲဒီးတစဲးဖိနီၤ, ဒီးဒီပုၢ်ဝဲၢ်ကိးဒံကိးဂၤ ကအိၣ်မုာ်ဆိးပၢၤ ကူၣ်သ့ဘၣ်ဃးမၤသ့အီၣ်လၢဝဲကိးဒံကိးဂၤနီၤ, ဒီးယွၤလၢသ့တၢ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤနီၤ, မ့ၢ်ယတၢ်စံးဘျုးဒီပုၢ်ဝဲၢ်သးဒီဖျၢၣ်လီၤနီၤ, bye.